နၤလီၤဂ့ၤ, နၤလီၤဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ခဲလၢာ်, ဒီပုၢ်ဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်လၢ Amarin အတၢ်ကစီၣ်တခါ ကွဲးလီၤဝဲဒၣ်အခိၣ်တီ တဲဝဲဒၣ် ด่วน รวบแล้ว คู่รักต่างชาติ ทิ้งทารกดับใต้ต้นไม้ ยังปากแข็งปฏิเสธ အဝဲန့ၣ်တၢ်ကစီၣ်အခိၣ်တီ တဲဝဲဒၣ်လၢဘၣ်တၢ်ဖီၣ်ချုးဝဲဒၣ်ကီၤလၤဝါခံဂၤ, ပှၤခံဂၤအံၤန့ၣ် လၢ camera ပူၤန့ၣ် အဖျါထီၣ်ဝဲဒၣ်လၢ အလဲၤတၢၤကွံာ်ဝဲဒၣ်ပှၤဖိသၣ်နီၢ်ဆံးကိာ်တဂၤလၢသ့ၣ်ခီၣ်ထံး တုၤလၢအတၢ်သံတစုတဲဝဲ, ဖဲပှၤလဲၤဖီၣ်ချုးအခါန့ၣ်ဒုး အဝဲသမၢဝဲဒၣ်တဲဝဲဒၣ်တမ့ၢ်သးဘၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 11 6 2026 ဖဲမုၢ်နၤခီ 7 နၣ်ရံၣ် 9 ပနံး ဖဲအပူၤကွံာ်တကၠိဖိဒံးလီၤ. အဝဲအံၤန့ၣ် ကဲတၢ်ကစီၣ်ဖးဒိၣ်ညါလၢယိၤကီၢ်တခါ, camera ဖီၣ်ချုးဝဲဒၣ် လၢပှၤခံဂၤအံၤလီၤ. ဝံၤဘျီန့ၣ်ဒီး ပှၤလူၤဃုလူၤဃုဒီးလၢခံပှၤလူၤဃုဝဲဒၣ်ချုးန့ၣ်လီၤ. လီၤလီၤဆဲးဒုး အဝဲသမၢဝဲဒၣ်တမ့ၢ်သးဘၣ်တဲဝဲဒၣ်ဒ်န့ၣ်, ဒီးတမ့ၢ်နၤဘၣ်ဂ့ၤဒုး camera အိၣ်ဒၣ်ဃီဘၣ်နီတမံၤဘၣ် နကဘၣ်အၢၣ်လီၤဒၣ်ဃီ. တၢ်ကစီၣ်န့ၣ်ကွဲးဝဲဒၣ်အဆူမဲာ်ညါ တဲဝဲဒၣ်လၢ သ့ၣ်ညါဘၣ်ဝဲဒၣ်လၢကီၤလၤဝါမုၣ်ခွါခံဂၤ တယာ်ဝဲဒၣ်ကမ့ၢ် အဝဲဒၣ်ဖိသၣ်လၢအသံတဂၤန့ၣ် အမိၢ်အပၢ် လၢတၢ်ကစီၣ်ပူၤန့ၣ် တဲဝဲဒၣ်လၢ camera ပူၤဖျါထီၣ်ဝဲဒၣ် လၢပှၤခံဂၤအံၤန့ၣ် အဝဲဒၣ်လဲၤကၠီၤဝဲဒၣ် ပှၤဖိသၣ်အိၣ်ဖျဲၣ်လီၤသီ 27 တဂၤ, အဝဲဟးထီၣ်ဝဲဒၣ်လၢနီၣ်ခါ လၢယိၤအကီၢ်ရ့ၣ်တဘ့ၣ်နီၣ်ခါဝံၤဘျီန့ၣ်ဒီး လဲၤတၢၤကွံာ်ဝဲဒၣ် ဖိသၣ်မုၣ် 27 တဂၤအံၤန့ၣ် လၢ โรงงาน ကိးဝဲဒၣ် โกดังสิงห์อีสาน ซอยจันทร์เจริญสุข ชุมชนดอนอุดม เขตเทศบาลอุดรธานี လဲၤတၢၤ အအိၣ်လၢနီၣ်ခါန့ၣ် အလဲၤတၢၤကွံာ်အဖိန့ၣ်လၢအူဒွၣ်ထၣ်နံၤ ကဘၣ်ဝဲဒၣ်ဖဲ တၢ်ဆၢကတီၢ်ဂီၤခီ 9 နၣ်ရံၣ် မတၤဒ်လဲၣ် ตั้งแต่เวลา 9 นาฬิกาถึง 17 นาฬิกา 30 นาที လၢ camera ပူၤန့ၣ် အခီပညီစးထီၣ်လၢဟးထီၣ်ဒီးတုၤလၢ အတၢ်မၤဝံၤန့ၣ် ဂီၤခီ 9 နၣ်ရံၣ် တုၤဝဲဒၣ်လၢဟါခီလီၤ 5 နၣ်ရံၣ်တခီ ဖဲမဟါတနံၤအသီ 10 န့ၣ် အဃိသတးဒီးန့ၣ်ဒီး ပှၤအီဝံသးစူၤ အလဲၤတၢၤကွံာ်ဖိသၣ်န့ၣ် လဲၤပာ်လီၤဝဲဒၣ်တၢ်ဆၢကတီၢ်န့ၣ် 9 နၣ်ရံၣ်ဂီၤခီ 9 နၣ်ရံၣ်မံးနံး 20 ပှၤလဲၤထံၣ်က့ၤဝဲဒၣ်ဖိသၣ်တဂၤအံၤန့ၣ် လၢမုၢ်ဟါလီၤ 5 နၣ်ရံၣ်တခီန့ၣ် အတၢ်န့ၣ်သီတနံၤကျၢၤဒီးပှၤတဂၤဧၢ အန့ၣ်ဘၣ်န့ၣ် ပှၤသူအီၤဖိလဲၤထံၣ်က့ၤဝဲဒၣ် ဖဲဟါလီၤခီ 5 နၣ်ရံၣ်တခီန့ၣ် ဘၣ်ဆၣ်နာ်က့ဒီးန့ၣ်ဒီး ထံၣ်ဘၣ်ဝဲဒၣ်ဖိသၣ်န့ၣ် အသးသမူတအိၣ်လၢၤဘၣ် တဲဝဲဒၣ် ထီၣ်လုၢ်ထီၣ်လါဒီတဂၤညါလီၤ. ပှၤတဲဘၣ်ပှၤဘၣ်မူဘၣ်ဒါဒီး ကရီလဲၤ CPR ဝဲဒၣ်ဖိသၣ်မုၣ်ဖိန့ၣ် ဒ်သိးဒီးကမူထီၣ်က့ၤ ဘၣ်ဆၣ်နာ်က့ဒီးန့ၣ်ဒီး လၢခံဘျီန့ၣ် အတၢ်တမူထီၣ်လၢၤဘၣ် သံဝဲဒၣ်န့ၣ်လီၤ. တုၤမ့ၢ်လၢပှၤလူၤဆဲးကွၢ်ဝဲဒၣ်လၢ camera ဘျီန့ၣ်ဒီး ထံၣ်ဘၣ်ဝဲဒၣ်ပှၤလၢအလဲၤတၢၤကွံာ်တၢ်န့ၣ် တမ့ၢ်ပှၤယိၤဖိသွံဖိဘၣ်, မ့ၢ်ပှၤဝါဖံးဖိ လၢအဟဲတၢၤကွံာ်ဝဲဒၣ်ပှၤဖိသၣ်အံၤန့ၣ် အဃိသတးဒီးန့ၣ် တဲဝဲဒၣ်လၢဘၣ်တၢ်တယာ်ဝဲဒၣ်လၢပှၤခံဂၤအံၤ တစံၣ်ထီၣ်ကွံာ်ဝဲဒၣ်လၢယိၤကီၢ်ပူၤဒံးဘၣ်, ကအိၣ်ဒံးလၢယိၤကီၢ်ပူၤဒံး, အဃိန့ၣ်ဒီး ပၢၤကီၢ်န့ၣ်ဒီး ကွၢ်ဝဲဒၣ်လၢ camera ဘျီန့ၣ် လူၤဝဲဒၣ်ပှၤခံဂၤအံၤန့ၣ်လီၤ. ဒီးတနံၤညါအံၤ တၢ်ကစီၣ်ပာ်ဖျါထီၣ်ဝဲဒၣ် ဖဲ 11 6 2026 န့ၣ် ပၢၤကီၢ်ခိၣ်လၢအူဒွၣ်ထၣ်နံၤ အမံၤဝဲဒၣ်လၢ พันตำรวจโทพิเชษฐ์ ปากเคชาติ ปากเคทาติ ဒီးပှၤအနၢ်စူၤဘျၢမ့ၢ်ကလီၤလံ အဝဲကဲဝဲဒၣ် ပၢၤကီၢ်ခိၣ်ခံ ဝံသးစူၤ တမ့ၢ်ပၢၤကီၢ်ခိၣ်ဘၣ် လၢအူဒွၣ်ထၣ်နံၤန့ၣ် ဝံၤဘျီန့ၣ်ဒီး ကွဲးလီၤဝဲဒၣ်အသးဒီး tourist police လၢအူဒွၣ်ထၣ်နံၤ လဲၤဝၢ်လီၤဖှီၣ်ဝဲဒၣ်ကီၤလၤဝါခွါတဂၤ သ့ၣ်ညါဘၣ်က့ၤဝဲဒၣ်န့ၣ် အထံအခံန့ၣ် မ့ၢ်ပှၤ Sweden ကီၢ်ဖိ အသးအိၣ်ဝဲ 39 နံၣ် ဝံၤဘျီန့ၣ် ဒီးအဝဲဒၣ်ကိးဝဲ หญิงผิวสี ကမ့ၢ်ပှၤ Negro မုၣ်တဂၤသၢ အဝဲ အသွံၣ်အထံန့ၣ် ပှၤအမဲရကၤ အသးအိၣ်ဝဲဒၣ် 29 နံၣ် ဘၣ်တၢ်လဲၤဖှီၣ်အီၤချုးလၢ အဝဲ hotel တဖျၢၣ်အပူၤ လၢအဝဲအူဒွၣ်ထၣ်နံၤန့ၣ်လီၤ တဲဝဲဒၣ်. အဃိသတးဒီးန့ၣ်ဒီး ပှၤလဲၤဖှီၣ်အီၤဝံၤဘျီန့ၣ်ဒီး ပှၤဆ့ၣ်ကွၢ်အလံာ်အလဲၢ်န့ၣ် အ visa လၢ လၢလါမၤစးလံ တဲဝဲဒၣ်. အတၢ်န့ၣ် လၢခံလါသၢလါလံ. ဝံၤဘျီမ့မ့ၢ်လၢတၢ်တၢၢ်ကွံာ်ပှၤဖိသၣ်န့ၣ်ဒုး တၢ်ခံဂၤသမၢဝဲဒၣ် တဲဝဲဒၣ်တမ့ၢ်သးဘၣ် တဲဝဲ တမံၤဂ့ၤတလၢ်ဂ့ၤဒီး ပၢၤကီၢ်ဖီၣ်ဝဲဒၣ်ပှၤခံဂၤအံၤ လဲၤကိးဝဲဒၣ်လၢပၢၤကီၢ်ရူၢ် ဒ်သိးဒီးပှၤကသမံသမိးအါထီၣ်ကဒီးအီၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါတထီလၢၤဘၣ် တဲဝဲဒၣ် ပှၤမၤတၢ်လၢ hotel ပူၤန့ၣ် အဝဲဒၣ်ထံၣ်ဝဲဒၣ်ပှၤခံဂၤအံၤအတၢ်ဟူးတၢ်ဂဲၤ အဝဲလဲၤနုာ်လီၤမံဖဲန့ၣ် အဃိသတးဒီးန့ၣ် အဝဲတဲဝဲဒၣ်ကကါအံၤ ပှၤလၢအမၤတၢ်လၢ hotel ပူၤန့ၣ် တဲဝဲဒၣ်ပှၤပိာ်မုၣ်ခွါခံဂၤအံၤန့ၣ်ဒီး ဟဲဝဲနုာ်လီၤလၢ hotel ပူၤဖဲမဟါတနံၤ ဖဲန့ၣ်အခါန့ၣ်ဒီး တဲဝဲဒၣ်သးဝဲန့ၣ် သးအိၣ်လၢ counter ဖဲ lobby တဘူးတယံၤဘၣ်န့ၣ်လီၤ. အတၢ်သံကွၢ်ဝဲဒၣ် လီၢ်မံလၢအလီၤဟိအိၣ်ဒံးဧါဒီး ဝံၤဘျီန့ၣ် သံကွၢ်ဝဲဒၣ်အပှ့ၤ အဃိသတးဒီးန့ၣ်ဒီး လၢခံဘျီန့ၣ် တဲဝဲဒၣ်သးကမံတနၤ သးကမံတနၤဖဲမဟါန့ၣ် ဝံၤဘျီန့ၣ်ဒီး တဲဝဲဒၣ်မုၢ်ပှၢ်ထီၣ်ဘျီန့ၣ် အဝဲဟဲလီၤဝဲဒၣ်လၢတၢ်ဖီလာ် ဝံၤဘျီန့ၣ် တဲဝဲဒၣ်လၢသးကမံကဒီးတနၤကဒီး ခီပညီဖဲမုၢ်ဂီၤန့ၣ်န့ၣ် တဲဝဲသးကမံတနၤကဒီး ဝံၤဘျီန့ၣ် တၢ်ကစီၣ်တဲဝဲဒၣ်ကကါအံၤ ဖဲတဲဝဲဒၣ်ပှၤခံဂၤဟဲဝဲနုာ်လၢ hotel ပူၤခါန့ၣ် အအိးထီၣ်ဝဲဒၣ်တၢ်သးဝံၣ်တခါနၤ ကွဲးလီၤဝဲဒၣ် เป็นเพลงของชนเผ่า เป็นเครื่องเสียงและเครื่องเป่า เปิดตลอดเวลา အိးထီၣ်ဝဲဒၣ်ဒ်သိးဒီးပှၤ တၢ် music ဒ်သိးဒီးပထံၣ်ဘၣ်မ့ၢ်ပှၤအိၣ်လၢ အဝဲဒၣ် Latin ခီ အိးထီၣ်ဝဲဒၣ် music ဒီးအူဒီးပံပံပံ တယုၢ်တညီဂ့ၤမး အပံက့ၣ်ပံကွဲၤဒိၣ်န့ၣ် အအိးထီၣ်ဝဲဒၣ် music ကန့ၣ်န့ၣ် ထီဘိလီၤတဲဝဲ ဒီး แม่บ้าน ပှၤလၢအမၤကဆှီတၢ်လၢ hotel ပူၤနာ်က့န့ၣ် တဲဝဲအတၢ်အိးထီၣ်ထါ တဒူၣ်အံၤန့ၣ် သီတနၤကျၢၤလီၤတဲဝဲ အဃိသတးဒီးန့ၣ် တုၤမ့ၢ်လၢ အဝဲဒၣ်ပှၤထံၣ်လၢတၢ်ကစီၣ်တၢ်လီၤလၢပှၤတၢၢ်ကွံာ်ဖိသၣ်ဘျီန့ၣ်ဒီး ပှၤကွၢ်ဝဲဒၣ် အဟ့ၣ်ဘၣ်ဒီးပှၤခံဂၤအံၤလီၤတဲဝဲ ပှၤမၤတၢ်လၢ hotel ပူၤန့ၣ် အဃိသတးဒီးပှၤမၤတၢ်လၢ hotel ပူၤ လဲၤခွဲးတရူးပၢၤကီၢ် ပၢၤကီၢ်ဟဲဖီၣ်ချုးသွါဒီးတဲဝဲဒၣ် အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်ဝဲဒၣ်အကတၢၢ် အတၢ်ကစီၣ်န့ၣ်ကွဲးဝဲဒၣ်ကတၢၢ်ဖဲန့ၣ်န့ၣ်လီၤ. အခီပညီတုၤမ့ၢ်လၢပှၤမၤတၢ်လၢ hotel ဖျၢၣ်ပူၤတဲဘၣ်ပၢၤကီၢ်ဘျီန့ၣ် ပၢၤကီၢ်ဟဲကွၢ်ဝဲဒၣ်ဘျီ ဟဲဖီၣ်ဝဲဒၣ် ဟဲသမံသမိးဝဲဒၣ် ဆ့ၣ်ကွၢ်ဝဲဒၣ် ဒ်သိးဒီးယတဲဖဲမုၢ်ကီၢ်န့ၣ် အ visa ဒီးလၢာ်ဝံၤဘျီန့ၣ်ဒီး ပှၤကဘၣ်သမံသမိးအါထီၣ်အီၤဘၣ်ဃးဒီးတၢၢ်ကွံာ်ဖိသၣ်အဂ့ၢ်အကျိၤ လီၤလီၤဆဲးဒ်သမၢဝဲဒၣ် ဘၣ်ဆၣ်သနာ်က့ ဆိကမိၣ်လၢခံကဘၣ်အၢၣ်လီၤဝဲဒၣ်လီၤ တၢ်အုၣ်သးဖျါမူနီၤကလာ်န့ၣ်လီၤ. နမ့ၢ်လၢမနုၤဂ့ၢ်မနုၤကျိၤလဲၣ် မနုၤဂ့ၢ်မနုၤကျိၤလဲၣ်ဒုးတဲတဘၣ်ဘၣ် ဘၣ်လဲၤတၢၢ်ကွံာ်ဖိသၣ်မုၣ်ဖိတဂၤန့ၣ် ဒီးပှၤဖိသၣ် 27 လီၤဒီးပှၤတဂၤန့ၣ် လုၢ်မ့ၢ်တန့ၢ်ဘၣ်ဒီး နဟးဟ့ၣ်လီၤကွံာ်ပှၤကညီသ့လီၤသု ယဆိကမိၣ်သး ကးပြးဖိဒီး ယဆိကမိၣ်သးကလီၤအဲၣ်ကလီၤကွံလီၤ တၢ်အံၤမၤတဘၣ်ဘၣ်ပှၤ ဒီးမ့ၢ်အအိးထီၣ်တၢ်သးဝံၣ်တခါန့ၣ် လဲၤလိာ်န့ၣ်မ့ၢ် အဒ်လဲၣ်ခီလဲၣ်နၤ အဘၣ်ဒီးအခိၣ်နူာ်ကလဲၤတကထၢ ယဆိကမိၣ်မး အိးထီၣ် music ခါန့ၣ် ဒီနၤလီၤ တၢ်သးဝံၣ်တဒူၣ်န့ၣ် လၢ YouTube ပူၤန့ၣ် ယထံၣ်ပူၤခီၣ်ပူၤခီၣ်က့ၤ အဝဲကူးကၤထီၣ်ဝဲဒၣ် ပှၤမံၤပှၤထၢကူးကၤဘျီအူဝဲဒၣ် အတၢ်အူသ့ၣ်တဖၣ်န့ၣ် ဘျီန့ၣ် ကိးကလူထီၣ်န့ၣ် သီၣ်တယုၢ်တညီတထြုးပှၢ်ဃီလံ လၢ video ပူၤပထံၣ်န့ၣ်မး အ music န့ၣ် တၢ်တမံၤန့ၣ်လီၤ တဲဝဲဒၣ်အိးထီၣ်ဝဲဒီယုၢ်လီၤ. ဒ်သိးယတဲန့ၣ်လီၤ ဘၣ်ဒီးအခိၣ်နူာ်ကဆှၢအီၤတကထၢတၢ် မ့ၢ်ဘၣ်ဂီၤတဘၣ်ဂီၤပံတပံခါဒုးတဲတသ့လၢၤဘၣ် တမံၤဂ့ၤတလါဂ့ၤ နတၢၢ်ကွံာ်ပှၤဖိသၣ်တုၤလၢတၢ်သံတၢ်ပှၢ်ကန့ၣ်ဒုး နတၢ်ကမၣ်အိၣ်ဝဲဒၣ်ဃီ လၢတၢ်ဂီၤပူၤကွၢ်န့ၣ် တၢၢ်ကွံာ်ဒၣ် ဖဲထံဘီနံၤတလဲၤလဲၤလဲၣ် ပှၤဖိသၣ်မ့ၢ်ကရံၣ်ဝ့ကရံၣ်ဝီၤသးလီၤတဲာ်လၢထံကျါသံလီၤ. အဃိသတးဒီးန့ၣ်ဒီး လီၤပျံၤလီၤဖုးလီၤသူၣ်လီၤသးကးဒိၣ်မး မၤထီၣ်သကဲးပဝးကကါအံၤလၢယိၤကီၢ် ဒုးသ့ၣ်ညါတံၤသကိးထဲအံၤလီၤ တၢ်ဘျုး.